လၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး တဘျီကဒီး မိၢ်ပၢ်ဖံဖုခိၣ်နၢ်သရၣ်သမါတံၤသကိးဖိဒိၣ်ကၢ်လံ ယအိၣ်ဒီးတၢ်ကစီၣ်ခံခါ အဝဲဘၣ်ဃးဝဲဒၣ်လၢကီၢ်ကၠီၣ်တဲၣ် ဒီး scammer အတၢ်ဂ့ၢ်နီၤ, တၢ်ကစီၣ်ခံခါ တမ့ၢ်တခါဃီဘၣ်တၢ်တခါအံၤ, တၢ်တၢတမံၤန့ၣ်နီၤ အဝဲဒၣ် ပကတဲမး Korea အတၢ်ကစီၣ်အတၢ်ပာ်ဖျါစ့ၢ်ကီး တဲဝဲဒၣ် scammer သ့ၣ်တဖၣ် ဟးထီၣ်ကွံာ်လၢ Cambodia ဒီးသုးဂီၤအသးဆူကီၢ်ကၠီၣ်တဲၣ်န့ၣ်လီၤ. ဘၣ်မနုၤဒ်လဲၣ် တဲဝဲဒၣ် ပအီၣ်လံၣ်အီၣ်လီဘၣ်တၢ် အ့အ့စ့စ့တစဲးဖိ တဲဝဲဒၣ် နကနၣ်ပၠးဝဲလၢကွဲးဝဲဒၣ်နီၤ scammer ย้ายมาจากไทย တဲဝဲဒၣ် scammer လၢအိၣ်လၢထံကီၢ်ကါဃၢၤ ဟးက့ၤဃီၤလၢကီၢ်ကၠီၣ်တဲၣ်ပူၤ ဒီးပှၤမၤထံရူၢ်ကီၢ်သဲးလၢ အဝဲဒၣ် အခီၣ်မုၢ်ထူၣ်လိၤလိာ်သးသ့ၣ်တဖၣ်န့ၣ် နံၤကမှံဝဲဒၣ်လီၤ တဲဝဲဒၣ်. ပှၤခိၣ်ပှၤနၢ်လၢအအီၣ်ကဘျံးအီၣ်ကဘျၣ်မုၢ်သ့ၣ်တဖၣ်န့ၣ် နံၤကမှံဝဲဒၣ်လီၤ. ဘၣ်မနုၤလဲၣ် မ့ၢ်တၢ်လီၢ်လၢ အဝဲဒၣ်အီၣ်လံၣ်အီၣ်လီတၢ်ကျၢၤသးဂ့ၤတစဲးဖိ, ပှၤဃူထီၣ်ပှၤကျဲၤဘၢန့ၢ်အီၤညီတစဲးဖိ မ့မ့ၢ်တမ့ၢ်သ့ၣ်ညါဘၣ်. တၢ်ကစီၣ် ကွဲးလီၤဝဲဒၣ်လၢ page တခါအပူၤကန့ၣ်ဒီး ယကတဲညီကန့ၣ်နီၤ တဲဝဲဒၣ်ကအံၤ Cambodia န့ၣ် ဆှၢထးဆှၢတီၤန့ၢ်ကဒီးကီၢ်ကၠီၣ်တဲၣ် တဲဝဲ အခီပညီဆှၢကဒါက့ၤဝဲဆူကီၢ်ကၠီၣ်တဲၣ်ပူၤ, ဒီးပှၤလၢ အဝဲဒၣ်ပှၤခိၣ်ပှၤနၢ်လၢအကဘျံးကဘျၣ်သ့ၣ်တဖၣ်န့ၣ် အဝဲသးခုဝဲဒၣ်န့ၣ်လီၤ. မ့မ့ၢ်ထံကီၢ်တၢ်ဘျၢသ့ၣ်တဖၣ်န့ၣ် ဒုးကွၢ်ဝဲဒၣ်ပှၤလၢအဂ့ၤသ့ၣ်တဖၣ် သူၣ်ထီၣ်ဝဲထံကီၢ်အတၢ်ဘျၢလၢကမၤဟးဂီၤဝဲဒၣ်တၢ်အၢတၢ်သီသ့ၣ်တဖၣ်န့ၣ် မၤဂ့ၤမဲာ်ဂ့ၤနါဝဲ တဲဝဲဒၣ်နီၤ. ဒီးကီၢ်ကၠီၣ်တဲၣ်န့ၣ် မ့ၢ်တၢ်လၢအမုာ်ဘၣ်ဝဲပှၤအၢပှၤသီသ့ၣ်တဖၣ်ဒိၣ်မးန့ၣ်လီၤ တဲဝဲဒၣ်နီၤ. ဒီးဘၣ်ဃးလၢ ကဲ call center မ့ၢ်ဂ့ၤ, တၢ် corruption လၢထံပူၤကီၢ်ပူၤမ့ၢ်ဂ့ၤ, အဝဲဒၣ်န့ၣ် မ့ၢ်ဝဲဒၣ် Korea အတၢ်ကစီၣ်သန့ပာ်ဖျါထီၣ်ဝဲ สื่อเกาหลีแฉ တဲဝဲဒၣ်ဒ်န့ၣ်နီၤ. ဒီး scammer န့ၣ် အဝဲနံၤဘၣ်ဖးလဲဝဲပၢၤကီၢ်န့ၣ်လီၤ တဲဝဲဒၣ်နီၤ. ဒီးတဲဝဲဒၣ်ဘၣ်မတၤဒုလၢနံၤဘၣ်ဖးလဲပၢၤကီၢ်လဲၣ် ကီၢ်ကၠီၣ်တဲၣ်န့ၣ် အတဖီၣ်ဝဲဒၣ်ပှၤလံၣ်အီၣ်လီအီၣ်တၢ်သ့ၣ်တဖၣ်ဘၣ် တဲဝဲဒၣ် အခီပညီ corruption မ့မ့ၢ်မၤဝဲလၢ scammer န့ၣ် ပှၤခိၣ်ပှၤနၢ်လၢအအီၣ်တၢ်လၢတၢ်ကဒုသ့ၣ်တဖၣ်ရၤ တဘၣ်တၢ်မၤဟးဂီၤဘၣ်နီၤ အဲၣ်ဒိးတဲဝဲဒၣ်ဒ်န့ၣ်နီၤ. အဃိသတးန့ၣ် အဝဲဒၣ်န့ၣ်အိၣ်ဝဲဒၣ်ဒီးအတၢ်ကလုၢ်မူမူနီၢ်နီၢ်လီၤ. ဘၣ်ဆၣ်သနာ်က့ဝဲပကနၣ်တသ့ တဲဝဲဒၣ်လၢ Korea ကျိာ်နီၤ. အဝဲန့ၣ် မ့ၢ်တၢ်ဂ့ၢ်တၢတခါနီၤ. တၢ်ဂ့ၢ်ခံခါ တၢ်ကစီၣ်ခံခါတခါန့ၣ် ပာ်ဖျါထီၣ် scammer အနီၣ်ဂံၢ် ထံကီၢ် 28 ဘ့ၣ် လၢအစံၣ်ဃီၤကဒါလၢကီၢ်ကၠီၣ်တဲၣ်ပူၤဖဲလၢ ပယီၤအသုးဒီး BGF မၤဟးဂီၤကွံာ်အတၢ်လီၢ်တၢ်ကျဲန့ၣ်လီၤ တဲဝဲဒၣ်ဒ်န့ၣ်နီၤ. ပှၤအနီၣ်ဂံၢ်ခဲလၢာ်ခဲဆ့ထံကီၢ် 28 ဘ့ၣ်န့ၣ် အနီၣ်ဂံၢ်အိၣ်ဝဲ 1243 ဂၤ လၢဟဲဃီၤစံၣ်, လၢတဟဲဃီၤစံၣ်ဘၣ်န့ၣ် အိၣ်ဒီဒူၣ် အိၣ်ခူသူၣ်ခူလံၤလၢတၢ်လီၢ်ဖဲလဲၣ်တသ့ၣ်ညါဘၣ်, ဒီးကခီဃီၤသူမှဲကျိ ပီၢ်ဃီၤသူမှဲကျိ ကလီၤဆွံသံဝဲဒၣ်တနီၤ လၢတၢ်ကစီၣ်ဒုးပာ်ဖျါထီၣ်ဝဲမး အဃိသတးန့ၣ် တၢ်ကစီၣ်ဝဲအံၤ ဘၣ်တၢ်ပာ်ဖျါထီၣ်ဝဲဒၣ်လၢ หน่วยเฉพาะกิจ ဝံသးစူၤ หน่วยเฉพาะกิจราชธรรมนูญ အဝဲဒၣ်န့ၣ် မ့ၢ်သုးလၢတၢ်ဂၢၢ်တၢ်ကျၢၤအသုး กองกำลังนเรศวร ကစၢ်နရေသုအသုး ราชธรรมนูญ กกล นเรศวร တဲဝဲဒၣ် ပာ်ဖျါထီၣ်ဝဲဒၣ်ပှၤ ต่างชาติနီၤ ต่างด้าว ต่างชาติ သ့ၣ်ခဲလၢာ်လီၤ. ပှၤလၢ ဟဲဃီၤလၢ ဟဲတဘၣ်တၢ်သိၣ်တၢ်သီဘၣ် ဟဲနုာ်ဃီၤ လံာ်လဲၢ်တလံၤအတလၢအဒူၣ်န့ၣ် ပှၤကိးက့ၤဝဲဒၣ်လၢ ต่างด้าว ခဲလၢာ်လီၤနီၤ. ဟဲစံၣ်ဃီၤဝဲဒၣ် ခီဖျိလၢပယီၤအသုး သ့ဃၢၤကွံာ်ဝဲဒၣ် scammer တၢ်လီၢ် တဲဝဲလၢ KK Park န့ၣ် လၢ မၠဲဝဒံန့ၣ် အဝဲဟဲခီဃီၤဝဲသူမှဲကျိ လၢ တမ့ၢ်လၢတိၤလိၤဘၣ် ဟဲဃီၤဝဲဒၣ်လၢတတီၤတီၤလၢအတၢ်ညီန့ၢ်အီၤဒီးပှၤဆှၢအိၣ် ဆူဝ့ၢ်မဲၢ်ဆီးအပူၤန့ၣ်လီၤ. တဲဝဲဒၣ်ဒ်န့ၣ် ဒီးနီၣ်ဂံၢ်နီၣ်ဒွးတခီန့ၣ် လၢကီၢ်ကၠီၣ်တဲၣ် ထံကီၢ်တၢ်ဂၢၢ်တၢ်ကျၢၤအတၢ်မၤနီၣ်န့ၣ် 1243 ဂၤ အပိာ်ခွါန့ၣ် 1084 ဂၤ ဝံသးစူၤ 1084 ဂၤ အမုၣ် 159 ဂၤ အမုၣ်ဒီးဟဲက့ၤဃီၤစှၤစဲးဖိန့ၣ်နီၤ ခဲလၢာ်န့ၣ် 28 ကီၢ်န့ၣ်လီၤ. ပာ်ဖျါဝဲခဲလၢာ်ခဲဆ့လီၤ. အဝဲတခါဒီးယ ခဲလၢာ်ခဲဆ့ 28 စးထီၣ်လၢ India နီၤ, တၢ်န့ၣ် India န့ၣ် 448 ဂၤ, ဘၣ်တၢ်စှၤဂၤဘၣ်နီၤ, အဝဲန့ၣ်လၢဟဲက့ၤဃီၤလၢကီၢ်ကၠီၣ်တဲၣ်ပူၤ လၢဝ့ၢ်မဲဆီးပူၤဒီးလၢတၢ်မၤနီၣ်မၤဃါနီၤ, တရူးန့ၣ် 183 ဂၤ, Vietnam 135 ဂၤ, Africa ယဲၢ်ဂၤ, Ethiopia 117 ဂၤ, Pakistan 46 ဂၤ, Nepal 14 ဂၤ, Thai 25 ဂၤ, ကၤနၣ် နွံဂၤ, စံလကါ နွံဂၤ, Philippines 66 ဂၤ, Bangladesh သၢဂၤ, Kenya 74 ဂၤ, Hong Kong ခံဂၤ, Rwanda သၢဂၤ, စံၣ်ဝ့ၢ်ပှၤဖးတဘၣ်နီၤ, Sierra Leone လွံၢ်ဂၤ, Burundi ခံဂၤ, Nigeria နွံဂၤ, Indonesia 27 ဂၤ, Laos 15 ဂၤ, ကံနံၣ်တဂၤ, Uganda 38 ဂၤ, Zimbabwe တဂၤ, Liberia တဂၤ, Tajikistan သၢဂၤ, Taiwan ခံဂၤ, ခဲလၢာ်ခဲဆ့န့ၣ် အဝဲဒၣ်အနီၣ်ဂံၢ်န့ၣ် အိၣ်ဝဲဒၣ် 1243 ဂၤလၢအဟဲဃီၤစံၣ်နီၤ, လၢအအိၣ်လၢတပာ်ဖျါသးဒံးဘၣ်သ့ၣ်တဖၣ်န့ၣ် ကအိၣ်ဒံးဝဲဒၣ်ဂီၢ်မုၢ်ဂီၢ်ပၤန့ၣ်လီၤ. အဃိသတးန့ၣ် လၢတၢ်အံၤအဃိသတးန့ၣ် ခိရံယါအတၢ်ကစီၣ်သန့ ဒီးခိရံယါထံကီၢ်ခိၣ်နၢ် South Korea နီၤ သ့ၣ်ညါဝဲဒၣ် ပှၤဟဲက့ၤစံၣ်တဒူၣ်အံၤ တလိၣ်နီတမံၤဘၣ်. လၢတၢ်ဖိတၢ်လံၤဒီး တၢ်ပီးတၢ်လီလၢ ดาวเทียม Starlink အတၢ်ပီးတၢ်လီလၢအဘၣ်တၢ်ဆှၢပူသူၣ်အီၤသ့ၣ်တဖၣ်န့ၣ် South Korea အတၢ်ကစီၣ်သ့ၣ်ညါဝဲဒၣ်န့ၣ်လီၤ. ဟဲက့ၤဃီၤလၢကီၢ်ကၠီၣ်တဲၣ်ပူၤ ဘၣ်မနုၤလဲၣ် ပှၤကဟုကယာ်အဝဲသ့ၣ်အိၣ်, ဘၣ်မနုၤလဲၣ် ပှၤ scammer အသ့ၣ်ခိၣ်အသရၣ်သ့ၣ်တဖၣ်အံၤ အဒိၣ်နီၢ်မး, မ့မ့ၢ်တမ့ၢ်သ့ၣ်ညါဘၣ်. အဝဲအံၤမ့ၢ် တၢ်ကစီၣ်ခံခါ တၢ်တၢတခါန့ၣ် မ့ၢ် South Korea တၢ်ကစီၣ်သန့ ဒုးပလီၢ်ဃာ်ကီၢ်ကၠီၣ်တဲၣ် အဲၣ်ဒိးကတိၤဝဲဒၣ်လၢကီၢ်ကၠီၣ်တဲၣ်တူၢ်လိာ်ဝဲပှၤ scammer သ့ၣ်တဖၣ်အံၤ ခီဖျိလၢတၢ်ကဟုကယာ် အဃိသတးန့ၣ် Cambodia န့ၣ် နမၤဟးဂီၤဘၣ်အီၤညီလၢယိၤကီၢ်န့ၣ် အဲၣ်ဒိးတဲဝဲနမၤဟးဂီၤကီၢ်, ကီၢ်နီၣ်မ့ၢ် Cambodia ဒံး, မ့တမ့ၢ်သ့ၣ်ညါဘၣ်. ကီၢ်ခိၣ်အနုထံ လဲၤအိၣ်ဖှိၣ်လၢတၢ်ဆဲးလီၤမံၤဃုာ်တဘျီညါအံၤ ကမၤဟးဂီၤကွံာ်ဝဲဒၣ် ခဲကီၢ်န့ၣ် ထံဖိကီၢ်ဖိလၢကီၢ်ကၠီၣ်တဲၣ်ပူၤကဟူးထီၣ် ဒီးကဆီၣ်သနံးဝဲပဒိၣ်သ့ၣ်တဖၣ် လၢတၢ်ကမၤလီၤပှီၢ်ကွံာ် scammer လၢ တၢ်ကစီၣ်သန့မ့ၢ်ဂ့ၤ အဝဲဒၣ် นักสืบเอกชน အိၣ်စ့ၢ်ကီး, ပကတဲယၤလဲၣ် ထီၣ်လါယ့လၢအိၣ်ဒီး company လၢကီၢ်ကၠီၣ်တဲၣ်ပူၤအိၣ်စ့ၢ်ကီး, အဝဲဒၣ်တူၢ်ငါသုးတၢ်ဂ့ၢ်တၢ်ကျိၤသ့ၣ်တဖၣ် အတဘၢဘၣ်. ခဲလၢာ်ခဲဆ့န့ၣ် ထံကီၢ်ကါဃၢၤကီၢ်အမဲရကၤ England မ့ၢ်ဂ့ၤ, ဒီး South Korea မ့ၢ်ဂ့ၤ, ဒီး China မ့ၢ်ဂ့ၤ, အဝဲနာ်န့ၢ်ဝဲကီၢ်ကၠီၣ်တဲၣ်လၢကမၤဟးဂီၤကွံာ်ဝဲ scammer နီၢ်ကီၢ်ကၠါန့ၣ်လီၤ. အဝဲဒၣ်အံၤ မ့ၢ်တၢ်လၢအတၤတၢ်ဒီးကီၢ်ကၠီၣ်တဲၣ်အခိၣ်အနၢ်သ့ၣ်တဖၣ် ပှၤထီၣ်ပၢထီၣ်ပြးတၢ်လၢအမ့ၢ်ပဒိၣ် government လၢအမ့ၢ် อนุทิน ชาญวีรกูล ဒီးအပှၤသ့ၣ်တဖၣ်န့ၣ်လီၤ. မ့မ့ၢ်လၢ People's အ party န့ၣ် ကျဲးစၢးမၤဆီၣ်သနံးဝဲဒ်သိး รังสิมันต์ โรม สส โรม သ့ၣ်တဖၣ်ဒီးအပှၤသ့ၣ်တဖၣ်န့ၣ် ကျဲးစၢး သပှၢ်ပှၢ်လၢ အဝဲသးလီၤဘှံးက့ၤဘၣ်တဘျီဘျီ ပဒိၣ်တမၤမူးမၤနီၢ်တမၤသပှၢ်တၢၢ်တၢ်ဘၣ်. အခါအံၤန့ၣ် ဒိးန့ၢ်က့ၤတၢ်ဂံၢ်တၢ်ဘါလၢတၢ်ကစီၣ်သန့အဒိၣ်သ့ၣ်တဖၣ် လၢအမံၤဒိၣ်သ့ၣ်တဖၣ် ဆီၣ်ထွဲစၢၤဝဲတၢ်ဂ့ၢ်တခါအံၤ, နီၣ်လဲၤစၢၤတၢ်ဂ့ၢ်တခါအံၤ, ပဒိၣ်မ့ၢ်တမၤဘၣ် ပဒိၣ်အိၣ်ဝဲဒၣ်လၢအလီၢ်တဘူၣ်စ့ၢ်ကီးဘၣ်န့ၣ်လီၤ. အဝဲမ့ၢ်တၢ်မၤသကိးတၢ်လၢဟီၣ်ခိၣ်ဒီတဘ့ၣ်ထံကီၢ် ဒုးပလီၢ်ဆိကီၢ်ကၠီၣ်တဲၣ် န scammer ဝဲနုာ်ဃီၤလၢနထံနကီၢ်လံ, ပှၤကဟုကယာ်အီၤအိၣ်လီၤ. လၢအကျါန့ၣ် လၢကီၢ်ခိၣ်အသဃဲၤလၢအကျါတဂၤန့ၣ် အမံၤနၢအုၣ်နၢပူၤဘၣ်အၢဘၣ်သီ, ဒီးထံကီၢ်ကါဃၢၤသ့ၣ်တဖၣ်မ့ၢ်ဂ့ၤ, ဒီးကီၢ်ကၠီၣ်တဲၣ်အ opposition အပှၤသ့ၣ်တဖၣ်မ့ၢ်ဂ့ၤ, တဲဘၣ်ကီၢ်ခိၣ်န့ၣ် မၢဟးထီၣ်ကွံာ်လၢအလီၢ်လၤ ဘၣ်မတၤဒ်လဲၣ် မၤဟးဂီၤဝဲဒၣ်တၢ်ပၢတၢ်ပြး ဒီး ဘၣ်ထွဲဘၣ်ဃးဒီးတၢ် scammer သ့ၣ်တဖၣ် ဖျါတစဲလၢထံကီၢ်ကါဃၢၤမဲာ်ညါဘၣ်. အနီၢ်ကီၢ်ကၢ်န့ၣ် ကီၢ်ခိၣ်န့ၣ် မ့ၢ်သူတၢ်စိတၢ်ကမီၤ မၤလီၤတဲာ်ကွံာ်အဝဲသ့ၣ်န့ၣ် မၤဝဲသ့, သနာ်က့ ဂ့ၤကတၢၢ်လၢအဝဲဒၣ်ကဃ့ဟးထီၣ်လၢအနီၢ်ကစၢ်ဒၣ်ဝဲန့ၣ်လီၤ. အဝဲမ့ၢ်တၢ်ကစီၣ်တၢ် လၢတၢ်ကစီၣ်ခံခါဒီးတၢ်ဒုးနၢ်ပၢၢ်အါထီၣ်က့ၤဒီပုၢ်ဝဲၢ်တၢ်အိၣ်သးလၢကီၢ်ကၠီၣ်တဲၣ်ပူၤသ့ၣ်တဖၣ်တစဲးတမှဲး တၢ်ဘျုးဒိၣ်မးန့ၣ်လီၤ. ဃူဃူစုတၢ်မၤနၢၤအဖီတၢၢ် ဆၢဂ့ၤဒီပုၢ်ဝဲၢ်လၢသးဒီဖျၢၣ်ညါ ပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုး.